ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါန့ၣ် ယအိၣ်ဒီးတၢ်ကစီၣ်တခါနီၤ လၢယကဒုးသ့ၣ်ညါတမူတကိးသ့ၣ်တဖၣ်နီၤ. တၢ်ကစီၣ်ဝဲန့ၣ် ယဟံးန့ၢ်ဝဲဒၣ်လၢ AEC ASEAN News နီၤ, ကွဲးလီၤဝဲဒၣ်ဖဲ 17 6 2020 တၢ်ဆၢကတီၢ်ဂီၤခီအဝံသးစူၤမုၢ်နၤခီ 8 နၣ်ရံၣ် 6 ပနံးန့ၣ်လီၤ. တၢ်ကစီၣ်အခိၣ်တီန့ၣ် တဲဝဲဒၣ်လၢတၢ်အကီၢ်ရ့ၣ်နီၤ ပၢၤကီၢ်ဘၣ်မူဘၣ်ဒါလၢဒီသဒၢဝဲဒၣ်တၢ်တၤကျိၣ်တၤစ့သ့ၣ်တဖၣ်နီၤ လဲၤကဝီၤတံၢ်ဃာ်ဝဲဒၣ် hotel တဖျၢၣ်လၢဝ့ၢ်မဲၢ်ဆီးအပူၤနီၤ, ဝံၤဘျီန့ၣ်ဒီးဖီၣ်ဝဲဒၣ်တရူးနီၤ, ဖီၣ်ဝဲဒၣ်ယိၤ ဖီၣ်ဝဲဒၣ်ပှၤကီၢ်ပယီၤခဲလၢာ်အဂၤ 100 ဃၣ်ဃၣ်ညါနီၤ, ဒီးလၢ hotel တဖျၢၣ်ပူၤန့ၣ် ပာ်စ့ၢ်ကီး computer အဖျၢၣ်လၢ 100 နီၤ, အဝဲဘၣ်တၢ်သူအီၤဝဲဒၣ်လၢ ပှၤလိာ်ကွဲတၢ်တၤကျိၣ်တၤစ့ online န့ၣ်လီၤ. ဖဲ 17 သီနီၤ ပၢၤကီၢ်လၢအဒီသဒၢတၢ်တၤကျိၣ်တၤစ့သ့ၣ်တဖၣ်ပူၤနီၤ ပာ်ဖှိၣ်ထီၣ်အသးဒီးပၢၤကီၢ်နီၤ လၢဝ့ၢ်မဲၢ်ဆီးပူၤ လဲၤကဝီၤတံၢ်ဃာ်ဝဲဒၣ်နီၤ hotel တဖျၢၣ်န့ၣ်, တၢ်လၢ hotel တဖျၢၣ်န့ၣ် တဲဝဲဒၣ်တရူးပှ့ၤဃာ်ဝဲဒၣ်နီၤ, ပှ့ၤဃာ်ဝဲဒၣ်ဝံၤဘျီန့ၣ်ဒီး တိခိၣ်န့ၣ် ပှၤတသ့ၣ်ညါက့ၤဘၣ်နီၤ, ဆိကမိၣ်သးမ့ၢ်လၢပှ့ၤဃာ်ဝဲဒၣ် ကအိးထီၣ်ဝဲဒၣ် hotel ဒ်သိးဒီးပှၤတရူးဖိသ့ၣ်တဖၣ် ကဟဲငါမံဝဲဒၣ်န့ၣ်ဧါ မ့ၢ်ဝဲသ့ဧါနီၤ, လီၢ်ခၢးဝဲဒၣ်ပှ့ၤဃာ်ဝဲဒၣ်ဝံၤဘျီဝဲ ပအိးထီၣ်ဝဲဒၣ်လၢတၢ်တၤကျိၣ်တၤစ့ online အလီၢ်တခီနီၤ. အဃိသတးန့ၣ်ဒီး မဲၢ်ဆီးပၢၤကီၢ်နီၤ ဒီးပှၤဘၣ်မူဘၣ်ဒါဖဲ လီၢ်ကဝီၤဖဲအဘူးအတံၢ်ဖဲန့ၣ်သ့ၣ်တဖၣ်န့ၣ်ဒီး အဂၤ 30 ဃၣ်ဃၣ်တဲဝဲဒၣ်နီၤ, လဲၤကဝီၤတံၢ်ဃာ်ဝဲဒၣ် hotel တဖျၢၣ်န့ၣ်နီၤ, ဒီးတဟ့ၣ်ခွဲးဝဲဒၣ်လၢ ပှၤလၢတဘၣ်မူဘၣ်ဒါဘၣ်သ့ၣ်တဖၣ်န့ၣ် လဲၤဝဲနုာ်တန့ၢ်ဘၣ်နီၤ. တုၤမ့ၢ်လၢကဝီၤတံၢ်ဃာ်ဝဲဒၣ်ဝံၤဘျီန့ၣ်ဒီး လဲၤဝၢ်ထီၣ်ဃိဝဲဒၣ်နီၤ လၢအဝဲဒၣ် လီမံတကဆူးဘၣ်တကဆူး တကဆူးဘၣ်တကဆူးအပူၤန့ၣ်ဒီး ထံၣ်ဝဲဒၣ်ပှၤလၢအလဲၤတၤကျိၣ်တၤစ့သ့ၣ်တဖၣ်န့ၣ် ပာ်ဝဲဒၣ်ဒီးတရူးသ့ၣ်တဖၣ် ပာ်ဒီးယိၤသ့ၣ်တဖၣ်နီၤ, ပာ်ဒီးပှၤပယီၤဖိသ့ၣ်တဖၣ်တဲဝဲနီၤ, ခဲလၢာ်န့ၣ် အဂၤ 100 ဃၣ်ဃၣ်ညါနီၤ, ဒီးပၣ်ဃုာ်စ့ၢ်ကီးဒီးပှၤလၢအမၤတၢ်ဘၣ်ဃးဒီးတၢ်တၤကျိၣ်တၤစ့လၢ online သ့ၣ်တဖၣ်စ့ၢ်ကီးန့ၣ်လီၤ. နီၤ အဃိသတးဒီးန့ၣ်ဒီး ဖီၣ်ဝဲဒၣ် computer ဖဲန့ၣ်န့ၣ် အဖျၢၣ် 100 နီၤ, กว่า 100 เครื่อง အခီပညီန့ၣ် ဘူးထီၣ်လၢ 100 ဃၣ်ဃၣ်တဲဝဲဒၣ်နီၤ, ဒီးအဝဲဒၣ်ခူၣ်သ့ၣ်တဖၣ် ခးသ့ၣ်တဖၣ်လၢပှၤဆ့ၣ်နီၤမၤတၢ်နီၤ ဒီဒူၣ်ညါ ဝံၤဘျီန့ၣ်ဒီးနီၤ အဝဲဒၣ်ခွဲးဖးဝဲဒၣ်ပှၤလၢအလဲၤဖီၣ်ဝဲဒၣ်ချုးသ့ၣ်တဖၣ်န့ၣ် အပိာ်မုၣ်ဒီးအပိာ်ခွါနီၤ, ဝံၤဘျီန့ၣ်ဒီး အဝဲမၢဝဲဒၣ်မဲၢ်ဆီးပၢၤကီၢ်အကါန့ၣ် ဟဲအိၣ်န့ၢ်ဝဲဒၣ်ပှၤသ့ၣ်တဖၣ်နီၤ, ဒ်သိးဒီးကလဲၤဆှၢဝဲဒၣ်လၢပၢၤကီၢ်အရူန့ၣ်လီၤ. နီၤ ပှၤမၤတၢ်ကစီၣ်န့ၣ်နီၤ ပာ်ဖျါထီၣ်တဲဝဲဒၣ်ဒ်အံၤနီၤ, ဖဲဘၣ်တၢ်လဲၤဝၢ်လီၤနုာ်ဖီၣ်ဝဲဒၣ် ပှၤသ့ၣ်တဖၣ်န့ၣ် အဆၢကတီၢ်ခါန့ၣ်ဒီး တၢ်တဟ့ၣ်ခွဲးနီၤ လၢကရူၢ်ကရၢပှၤဘၣ်မူဘၣ်ဒါမ့ၢ်ဂ့ၤ ပှၤမၤတၢ်ကစီၣ်မ့ၢ်ဂ့ၤ နီတဖုနီတကရၢဘၣ်နီၤ, လၢကလဲၤဝၢ်လီၤဒိတၢ်ဂီၤသ့ၣ်တဖၣ်န့ၣ် တၢ်တဟ့ၣ်ခွဲးဘၣ်. အဃိသတးဒီးန့ၣ်ဒီး တဲဝဲသူတၢ်ဆၢကတီၢ်ဖးယံာ်ညါနီၤ လၢဝဲဒၣ်ကရှဲကွံာ်ဝဲဒၣ်တၢ်လီၢ်သ့ၣ်တဖၣ် ကဝံၤကတဲာ်ဝဲဒၣ်အဂီၢ်န့ၣ်နီၤ, အဃိသတးဒီးန့ၣ်ဒီး ဖဲအသုဝဲဝၢ်နုာ်လီၤဃိဝဲဒၣ်အဖၢမုၢ်န့ၣ်ဒီး အဝဲဒၣ်ကိးဝဲဒၣ်လၢ ฝ่ายปกครอง နီၤ လၢပၢၤကီၢ်အပဒိၣ် အဝံသးစူၤ မဲၢ်ဆီးအပဒိၣ်ပပှၢ်သ့ၣ်တဖၣ်နီၤ ဒီးသုးလၢအိၣ်ဘူးအိၣ်တံၢ်ကိးဝဲဒၣ်လၢ ราบที่สี่ သ့ၣ်တဖၣ်နီၤ ဟဲပၢၢ်ထီၣ်ကဒီး ဒီးဟဲမၤစၢၤဝဲဒၣ် ပှၤလၢအလဲၤနုာ်လီၤဃိတၢ်အဂၤ 30 န့ၣ် ဘၣ်မတၤဒ်လဲၣ်န့ၣ် ပကတဲတ့ၢ်မးလၢပှၤလၢအမၤတၢ်ကမၣ်န့ၣ်အိၣ်အါနီၤ, ပၢၤကီၢ်န့ၣ် အနီၣ်ဂံၢ်အိၣ်စှၤ, အဃိသတးဒီးပှၤသ့ၣ်တဖၣ်န့ၣ် ဟဲဝဲနုာ်ဒ်သိးဒီး ကဟဲမၤစၢၤလိာ်အသးန့ၣ်လီၤ. မ့မ့ၢ်ပှၤမၤတၢ်ကစီၣ်န့ၣ် တၢ်တဟ့ၣ်ခွဲးနီၤ လၢကလဲၤဝဲနုာ်မၤတၢ်ကစီၣ်နီတမံၤဘၣ်န့ၣ်လီၤ. တၢ်မၤသးန့ၣ် တဲဝဲဒၣ်ဒ်အံၤနီၤ, ခီဖျိလၢတဲဝဲဒၣ်ပှၤသ့ၣ်တဖၣ်န့ၣ် အိးထီၣ်ဝဲဒၣ်တၢ်တၤကျိၣ်တၤစ့အလီၢ်န့ၣ်ဒီး အတၢ်န့ၣ်နၢထီၣ်ဝဲဒၣ်နီၤ, နၢထီၣ်ဝဲဒၣ်လၢ အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အစုပူၤနီၤ, ဒီးအဝဲဒၣ်ယိၤအပၢၤကီၢ်ဖဲဝ့ၢ်မဲၢ်ဆီးပူၤန့ၣ်ဒီး ပကတဲတ့ၢ်မးလၢဃုသ့ၣ်ညါဝဲဒၣ်နီၤ ပှၤတရူးဖိသ့ၣ်တဖၣ်န့ၣ် လၢအဟဲအိၣ်လၢဝ့ၢ်မဲၢ်ဆီးပူၤမ့ၢ်ဂ့ၤ အိၣ်လၢကိၢ်ကိၢ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ ဟဲငါဝဲဒၣ် ဟဲပှ့ၤဝဲဒၣ် hotel သ့ၣ်တဖၣ် လၢဝ့ၢ်မဲၢ်ဆီးပူၤန့ၣ် တဘျုးဖျၢၣ်ညါနီၤ. ဘၣ်မနုၤအဃိသတးလဲၣ် ဖဲပူၤကွံာ်န့ၣ် ခီဖျိလၢ COVID 19 အဆၢကတီၢ်န့ၣ်ဒီး hotel ကစၢ်သ့ၣ်တဖၣ်န့ၣ် ပမ့ၢ်တဲလိၤလိၤန့ၣ် အတၢ်ဟဲနုာ်တအိၣ်ဘၣ်နီၤ. တုၤမ့ၢ်လၢအတၢ်ဟဲနုာ်တအိၣ်ဘၣ်ဘျီဒီး အသုဝဲသ့ၣ်တဖၣ်ဒီး ဘၣ်ဆါကွံာ်ဝဲဒၣ် အ hotel သ့ၣ်တဖၣ်န့ၣ်နီၤ အတၢ်မၤအီၣ်အလီအကျဲအဃိသတးဒီး ပှၤလၢအလဲၤပှ့ၤတၢ်န့ၣ် မ့ၢ်ဒၣ်ပှၤတရူးဖိသ့ၣ်တဖၣ်အံၤလီၤနီၤ. ပှ့ၤဝဲဒၣ်ဝံၤဘျီန့ၣ်ဒီး ဒုးကဲထီၣ်ဝဲဒၣ်လၢတၢ်တၤကျိၣ်တၤစ့ online အလီၢ်နီၤ. အဃိသတးန့ၣ်ဒီး တုၤမ့ၢ်လၢတၢ်ဃုသ့ၣ်ညါအီၤဃဲဃဲဃဲဘျီန့ၣ်ဒီး ပှၤလဲၤဝၢ်လီၤနုာ်လီၤဒီးဖီၣ်ဝဲအသူဝဲသ့ၣ်တဖၣ်န့ၣ်လီၤ. ဒီးတၢ်လဲၤဖီၣ်တဘျီညါအံၤန့ၣ်ဒီး ကဲဝဲဒၣ်ပၢၤကီၢ်လၢတၢးအကီၢ်ရ့ၣ်ပူၤ လၢမဲဆီပူၤ ဒီးသုးသ့ၣ်တဖၣ် ဝံၤဘျီန့ၣ်ဒီးလၢဘီကီးသ့ၣ်တဖၣ် ကိးဝဲဒၣ်လၢ ส่วนกลาง ส่วนกลางသ့ၣ်တဖၣ်ဒီး အဝဲဒၣ်ဟဲမၤသကိးဃုာ်တၢ်ဒီးပၢၤကီၢ်လၢဝ့ၢ်မဲဆီပူၤစ့ၢ်ကီး အဃိသတးဒီးန့ၣ် ပှၤဘၣ်မူဘၣ်ဒါတဲဖျါထီၣ်ကဒီးဝဲဒၣ်ဒ်အံၤ, တဲဝဲဒၣ်လၢတရူးဖိသ့ၣ်တဖၣ်န့ၣ် အဝဲဒၣ် ဃၣ်ကဒါက့ၤအခိၣ် ဟဲအိးထီၣ်ဝဲဒၣ်တၢ်တၤကျိၣ်တၤစ့ online လၢဝ့ၢ်မဲဆီပူၤန့ၣ် အါထီၣ် ခီဖျိလၢတဲဝဲဒၣ် ခီဖျိဒ်အံၤ လၢမၠၣ်ဝတံၤ လၢအဝဲဒၣ်ပယီၤအကီၢ်တကပၤန့ၣ် တဲဝဲဒၣ် လၢအလိၤလိာ်သးဒီးဝ့ၢ်မဲဆီးန့ၣ် ဖဲမၠၣ်ဝတံၤအဝ့ၢ်ပူၤန့ၣ် မၠၣ်ဝတံၤအပၢၤကီၢ်သ့ၣ်တဖၣ်န့ၣ် မၤဝဲဒၣ်ဃံးဃီၣ်ဒီးစ့ၢ်ကီး လၢတၢ်တၤကျိၣ်တၤစ့အလီၢ်န့ၣ် အခီပညီန့ၣ်ဒီး မ့ၢ်လဲၤတၤကျိၣ်တၤစ့လၢ casino န့ၣ် ပှၤတတဲနီတမံၤဘၣ်. အသုဝဲသ့ၣ်တဖၣ်န့ၣ် ဘၣ်သးအိးထီၣ်ဒီးဘၣ်သးမၤအီၣ်ဝဲဒၣ် ထဲအသုဝဲတဒူၣ်န့ၣ်လီၤ. တဘၣ်သးနီၤန့ၢ်ကျိၣ်နီၤန့ၢ်စ့သ့ၣ်တဖၣ်န့ၣ် လၢပှၤဂုၤပှၤဂၤဘၣ်. အဃိသတးဒီး အိးထီၣ်ဝဲဒၣ် online အလီၢ် လၢရၤမတံလၢမၠၣ်ဝတံၤအပူၤန့ၣ် ပကတဲတ့ၢ်မးလၢဘၣ်တၢ်ဖီၣ်အသုဝဲသ့ၣ်တဖၣ်န့ၣ် နးနးကျံၤကျံၤတဲဝဲဒၣ် တုၤမ့ၢ်လၢန့ၢ်ပာ်ဘီပှၤဖီၣ်နးနးကျံၤကျံၤဘျီန့ၣ်ဒီး အဝဲဟဲမၤကဒါဝဲဒၣ်လၢဝ့ၢ်မဲဆီးပူၤဃီ, ဟဲငါဝဲဒၣ် hotel မ့ၢ်ဂ့ၤ ဟဲပှ့ၤဝဲဒၣ် hotel မ့ၢ်ဂ့ၤ, အိးထီၣ်ဝဲဒၣ်တၢ်တၤကျိၣ်တၤစ့သ့ၣ်တဖၣ်အလီၢ်န့ၣ်လီၤ. အဃိသတးဒီးန့ၣ် တုၤမ့ၢ်လၢတၢ်နၢထီၣ်ဝဲဒၣ်လၢ ယိၤပၢၤကီၢ်ပှၤဘၣ်မူဘၣ်ဒါလၢသုးမုၢ်သံၣ်ဘိသ့ၣ်တဖၣ်အနၢ်ပူၤဘျီန့ၣ် ပှၤလဲၤနုာ်လီၤဖီၣ်အသုဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ပကတဲတ့ၢ်မးလၢ အဝဲ hotel ဖျၢၣ်ဒုး ပှၤတတဲဖျါထီၣ်ဝဲဒၣ်အမံၤဘၣ်, ဘၣ်ဆၣ်သနာ်က့ဒီး အိၣ်လၢဝ့ၢ်မဲဆီးပူၤ ဝ့ၢ်ပူၤဆွံလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢဒုးသ့ၣ်ညါတမူတကိးသ့ၣ်တဖၣ် ဘၣ်ဃးဒီးဝ့ၢ်မဲဆီးပူၤ ပၢၤကီၢ်သုးသ့ၣ်တဖၣ် လဲၤဖီၣ်ဝဲဒၣ်တရူး ဟဲပှ့ၤဝဲဒၣ် hotel တဖျၢၣ်ဒ်သိးဒီး အိးထီၣ်ဝဲဒၣ် လၢတၢ်တၤကျိၣ်တၤစ့ online အလီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.